ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤကဒါဖဲအံၤ ဒီးအဲၣ်ဒိးကတိၤသကိးတၢ်ဒီးခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢ ကီၢ်သူလ့ၤ direction ဝဲအံၤအပူၤ, တၢ်ဂ့ၢ်တၢ်ကျိၤယအဲၣ်ဒိးဟဲက့ၤဒီးကတိၤဖျါထီၣ်ဘၣ်ဃးဒီးသုးတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ထီဘိပတဲပတဲလီၤ, ပဝဲပအိၣ်ကတဲာ်ကတီၤသး လၢပပြးမုၢ်က့ၤလၢသုးမ့ၢ် ပကတဲာ်ကတီၤသးဒီးတမ့ၢ်လၢ ပနီၢ်ကစၢ်အဂီၢ်ဘၣ်. မ့ၢ်ဒၣ်လၢပပှၤကလုာ်ကညီဖိလၢအိၣ်လၢထံလီၢ်ကီၢ်ပူၤ လၢအအိၣ်ဘၣ်လၢဟီၣ်ကီၢ်သူလ့ၤဟီၣ်ကဝီၤပူၤသ့ၣ်တဖၣ်န့ၣ်န့ၣ် မုၢ်တနံၤလၢထံဖိကီၢ်ဖိမ့ၢ်လိၣ်ဘၣ်ပှၤသပှၢ်ကတၢၢ်, မ့ၢ်အဲၣ်ဒိး မ့ၢ်ဆၢထံၣ် အိၣ်ဘၣ်လၢကီၢ်သူလ့ၤပူၤသပှၢ်ကတၢၢ်ဒီး မ့ၢ်ကိးသတြီထီၣ်ပာ်ဖျါထီၣ်သးန့ၣ်ဒီး ပဝဲသုးမုၢ်သံၣ်ဘိမ့ၢ်ဂ့ၤ လၢပဒိၣ်ပပှၢ်ပၢပြးန့ၣ် ပအိၣ်ကတဲာ်ကတီၤသး ဒ်သိးလၢပကဆၢထၢၣ်ဒီးပကမၤတၢ်လၢအဝဲသ့ၣ်တဖၣ်အဂီၢ် ကသ့အဂီၢ်န့ၣ် မ့ၢ်ဒၣ် KTL လၢပကတဲာ်ကတီၤဃာ်ပသးအဝဲအံၤ လၢ မုၢ်မဆါတနံၤညါအံၤလီၤ. အဃိန့ၣ်ဒီး ယအဲၣ်ဒိးတဲဘၣ်ဃးတၢ်ဂ့ၢ်ဝဲတစဲးဖိ ဘၣ်ဃးဒီးလၢတၢ်အိၣ်ကတဲာ်ကတီၤသးဝဲအံၤလၢပပှၤကလုာ်အဂီၢ်န့ၣ်ဒီး မ့ၢ်တၢ်မနုၤလဲၣ်သ့ၣ်တဖၣ် ဒီးယကတဲက့ၤဘၣ်ဃးဒီးသုးလၢ ယတဲလၢအပူၤကွံာ် သုးဖိလၢ ကဲဝဲဒၣ်သိၣ်မှံၤလၢကီၢ်အမဲရကၤပူၤ လၢမၤဝဲဒၣ် volunteer မၤကလီမုၢ်သးကလီ တူၢ်သံသးကလီ လၢကီၢ်အမဲရကၤထံကီၢ်အဂီၢ် ဘၣ်ဆၣ်ဒီးလၢပကီၢ်သူလ့ၤပဒိၣ်ကဘၣ်ဟံးမူဒါတၢ်ဘံၣ်တၢ်ဘၢ တၢ်ဘျုးတၢ်ဖှိၣ်လၢကဘၣ်ကဲဘျုးက့ၤသ့ၣ်တဖၣ်မ့ၢ်ဒ်လဲၣ်န့ၣ်ဒီး ပအဲၣ်ဒိးကတိၤသကိးဒီးတဲသကိး ဒ်သိးကမျၢၢ် တၢ်သ့ၣ်တဖၣ်ဒီးကဲဝဲတၢ်ဘံၣ်တၢ်ဘၢအဃိန့ၣ်ဒီး ယတတဲအီၤခဲလၢာ်ဘၣ်, ယကတဲလီၤဖဲကနၣ်အီၤသ့ နၢ်ပၢၢ်အီၤသ့ ထီၣ်တစဲး ဘၣ်မနုၤပှၤဂၤသံကွၢ်ယၤအါမးအဃိန့ၣ်ဒီး ယအဲၣ်ဒိးတဲအီၤတစဲး ဒီးတယံာ်ဘၣ်န့ၣ်ဒီး ပကထံၣ်လိာ်က့ၤသးဒီးကီၢ်သူလ့ၤ ခိၣ်နၢ်ပဒိၣ်ပပှၢ်သ့ၣ်တဖၣ် ဘၣ်မနုၤဒီးပသ့ၣ်ညါ လၢကီၢ်သူလ့ၤပဒိၣ်ပှၤခိၣ်နၢ်ဒိၣ်ထီသ့ၣ်တဖၣ်ဒီး ပထံၣ်လိာ်သးဒီးပတၢ်ဆၢတဲာ်န့ၣ် ပဆၢတဲာ်အီၤသ့လီၤ. မ့မ့ၢ်လၢပပှၤကလုာ်လၢအိၣ်ဒံးလၢကီၢ်ပူၤသ့ၣ်တဖၣ်ဒီး ခိၣ်နၢ်လၢပနာ်န့ၢ်အီၤမ့ၢ်ဂ့ၤ အသးအိၣ်ဂဲၤဆၢထၢၣ်မ့ၢ်ဂ့ၤဒီး ပကတိၤတၢ်ပမၤတၢ်ဆၢတဲာ်တန့ၢ်နီတမံၤဒံးဘၣ် ပအဲၣ်ဒိးတဲဒ်န့ၣ်. အဃိန့ၣ်ဒီးတချုးပလဲၤပတဲသကိးတၢ်ဂ့ၢ်ဝဲဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. အဝဲ တၢ်န့ၣ်ဒီးယကလဲၤဘၣ်ဃးလၢပတဲတၢ်အိၣ်ကတဲာ်ကတီၤသးန့ၣ်လီၤ. KTL မ့တမ့ၢ်ဟီမ့ၢ် The Government of ကီၢ်သူလ့ၤ GOK မ့ၢ်ဂ့ၤ, အတၢ်အိၣ်ဆၢထၢၣ်သးအံၤန့ၣ်ဒီး ထီဘိန့ၣ်ယတဲလံ, တၢ်ဟူထီၣ်သါလီၤထီၣ်ဝဲဒၣ်တုၤလၢ UN, UN သ့ၣ်တဖၣ်နၢ်ဟူဘၣ်ဝဲ သ့ၣ်ညါဘၣ်ဝဲ ဒီးဖးဘၣ်ဝဲအဂ့ၢ်အကျိၤ လၢပှၤတဖုန့ၣ်ဒီး အဲၣ်ဒိးသူၣ်ထီၣ်အထံအကီၢ်န့ၣ်လီၤ. အဝဲန့ၣ်လၢတၢ်မဲာ်ညါတကပၤ, ဘၣ်ဆၣ်လၢတၢ်လီၢ်ခံန့ၣ် ဒ်သိးပတဲတ့ၢ်လံ, ပသုးမုၢ်သံၣ်ဘိလၢကကိးသတြီထီၣ်ဒီးကဆီၣ်ထွဲပဒိၣ်ဝဲန့ၣ်ဒီး မ့ၢ်ဘၣ်တဲ သုးက့နွံဘ့ၣ်န့ၣ်ဒီး အိၣ်ဒံးဒၣ်တၢ်လၢ federal တခါန့ၣ် အခိၣ်နၢ်သ့ၣ်တဖၣ်တၢ်တီခိၣ်ရိၣ်မဲဖီလာ် ဒီးတထူးထူးဖျဲးအသးတဲာ်တဲာ်ဖျုးဖျုးဒံးဘၣ်, ဒီးတၢ်ဆၢကတီၢ် ဒုး တမ့ၢ်လၢအအိၣ်အါဘၣ်, ဒီး တၢ်ဆၢကတီၢ်ဒုး အကဂ့ၤန့ၣ်တအိၣ်ယံာ်လၢၤဘၣ်. အဃိန့ၣ် ပအဲၣ်ဒိးတဲန့ၣ်ဒီး ပအဲၣ်ဒိးဒုးသ့ၣ်နီၣ်က့ၤထံဖိကီၢ်ဖိကမျၢၢ်, ယတဲဒုးယတဲဃါဃ့လံ, ကမျၢၢ်သ့ၣ်တဖၣ်န့ၣ်ဒီး ဆၢကတီၢ်ဘၣ်လံတၢ်သူၣ်ဒူသးဒူကဘၣ်အိၣ်ဒီးသု, သုကဘၣ်ကိးသတြီဒီး သုကဘၣ်ဂဲၤပျုၢ်သုးမုၢ်သံၣ်ဘိစ့ၢ်ကီး, သုကဂဲၤဆၢထၢၣ်ထံသဘျ့ကီၢ်သဘျ့န့ၣ် တမ့ၢ်သုထီဒါဝဲဒၣ် KNU ဘၣ်. တနီၤနီၤန့ၣ် ယတဲသကိးဘၣ်ဒၣ်ဒီးဒီဒူၣ် အဲၣ်ဒိးမၤနာ်က့န့ၣ်ဒီး ခီဖျိအိၣ်လၢ KNU တၢ်တီခိၣ်ရိၣ်မဲဖီလာ်အဃိန့ၣ်ဒီး ဘၣ်အိၣ်တၢ်ဒိကနၣ် တၢ်သ့ၣ်တဖၣ်အံၤ ပမ့ၢ်ဒိကနၣ်ဘၣ်ဖုး KNU တၢ်တီခိၣ်ရိၣ်မဲတဲာ်တဲာ်ဖျုးဖျုးဝဲဒ်အံၤဘၣ်န့ၣ်ဒီး ပတၢ်အံၤန့ၣ်ဒီးကလဲၤဝဲဒၣ် တထီၣ်ဖီတလီၤဒၣ် ဒီးကလဲၤကီၢ်ယီၤကီၢ်ယီၤဒ်အံၤ, ဒီးပှၤလၢအဘၣ်နးဘၣ်ဖှီၣ်ဘၣ်သံဘၣ်ပှၢ်န့ၣ်ဒီး မ့ၢ်ဒၣ်သုဝဲန့ၣ်လီၤ. KNU ပဒိၣ်ပပှၢ်သ့ၣ်တဖၣ် သုထံၣ်အဘၣ်နးဘၣ်ဖှီၣ်ဝဲလဲၣ်. အစှၤကတၢၢ်အကါအိၣ်, ပှၤလၢအကဲခိၣ်ကဲနၢ်လၢအဒိၣ်ထီလီၤကသးဒိၣ်ထီသ့ၣ်တဖၣ်န့ၣ်ဒီး ပတတဲ KNU ခိၣ်နၢ်လၢ အလဲၤတဖျိက့ၤတဖျိအိၣ်လၢသုးက့ကီၢ်ရ့ၣ်ဘၣ်, ယတဲလၢအိၣ်လီၤကသးတဖျၢၣ်န့ၣ် မ့ၢ်ဘၣ်သးလဲၤလၢန့ၣ်ပံၤဒီးလဲၤဆ့ၣ်မ့ၢ်ယွ့သ့ၣ်တဖၣ်န့ၣ် ယအဲၣ်ဒိးတဲန့ၣ်, အဃိန့ၣ်ဒီး ပှၤသ့ၣ်တဖၣ်အံၤ သုကိးမိၢ်ကိးပၢ်အီၤ ဒီးအဝဲသ့ၣ်အတၢ်ဂဲၤလိာ်န့ၣ် တမ့ၢ်ဒ်သိးသုတၢ်သံဒီးသုတၢ်မုၢ်လၢ်ဘၣ်. အဃိဒီး ပထံၣ်က့ၤပကွၢ်ဒီးသမံသမိးဘၣ်က့ၤဒီး ဒ်သိးပတဲတ့ၢ်လံ, ခိၣ်နၢ်အါဂၤ သူၣ်ဘီၣ်သးစၢ်အါဂၤ သိၣ်လိတ့ၢ်ဘၣ်ဃးတၢ်လဲၤထံသဘျ့ကီၢ်သဘျ့, ဒီးပတဲတ့ၢ်လံ ဒီးပကွၢ်ဃုတၢ်ဆၢန့ၣ်ဒီး အဝဲန့ၣ်တလိၣ်လိာ်သးဒီး ပပှၤကလုာ်အတၢ်မိၣ်န့ၢ်သးလီဒီး ပပှၤကလုာ်အတၢ်တူၢ်သံသ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်ခိၣ်နၢ်တဖုအတၢ်လံၣ်အီၣ်လီအီၣ်ဒီးပကမျၢၢ်. အဃိန့ၣ်ဒီး ပတဲနာ်က့တန့ၢ်လၢၤဘၣ်အဃိန့ၣ်ဒီး လၢခံကတၢၢ် ပမ့ၢ်တဲ နမ့ၢ်တဲဒ်ဒိၣ်ဒီး နမ့ၢ်မၤန့ၣ်ဒီး အဝဲကဆီၣ်သနံးနၤ ကမၤနၤလၢအတဲာ်ဖျုးလီၤဘၣ်သ့ၣ်တဖၣ်န့ၣ် လီၤပျံၤဒိၣ်မး. အဃိန့ၣ်ဒီး လၢခံဒီးပဘၣ် နတဲဒီးဘၣ်ထုးဖးသး ဘၣ် အိၣ်လီၤဆီဘၣ်စၢၤ မ့ၢ်တဲန့ၣ် ဒ်သိးဒီးကတဲာ်ကတီၤ ပကတဲာ်ကတီၤကျဲလၢပပှၤကလုာ်အတၢ်မံမီၢ်ကန့ၢ်ကသ့ဝဲအဂီၢ် လၢဘၣ်အူကၠံပာ်လီၤဝဲ အဝဲသ့ၣ်အလံာ်အလဲၢ်လၢ constitution အပာ်လီၤဝဲဒၣ် ဘၣ်အူကၠံအလံာ်သ့ၣ်တဖၣ်န့ၣ်ဒီး အဝဲန့ၣ်မ့ၢ်ဒၣ်တၢ်ခွံဘၢခိၣ်န့ၣ်လီၤ. ဒ်သိးလၢအကကွဲဝဲဒၣ် ကထုးဝဲဒၣ်ပှၤကလုာ်ကန့ၢ်အဂီၢ်ဒီး သူဝဲဒၣ်တၢ်သ့ၣ်တဖၣ် မ့ၢ်အနာ်ဝဲလၢပှၤကညီန့ၣ် အဝဲအဲၣ်တၢ်ကတိၤ ဘၣ်အူကၠံအတၢ်ကတိၤတဂၤန့ၣ်ဒီး အမ့ၢ်မၤဒ်လဲၣ်ဒ်လဲၣ်န့ၣ် အဝဲပာ်ဝဲဒၣ်တၢ်ကတိၤတဖျၢၣ်န့ၣ်အဃိန့ၣ်ဒီး သုးမုၢ်သံၣ်ဘိအါဂၤဖးဘၣ်ဝဲ ပှၤကူၣ်ဘၣ်ကူၣ်သ့အါဂၤဖးဘၣ်ဝဲနီၤ အပ KNU န့ၣ်ဒီး ဒ်အံၤဒ်လီၤ အဝဲတၢ်သိၣ်တၢ်သီတၢ်ဘၣ်အူကၠံတၢ်ကတိၤမိၢ်ပှၢ်န့ၣ်လီၤ. နမ့ၢ်လဲၤက BGF နာ်က့ ဘၣ်အူကၠံ အမူအယၤလီၤ. လဲၤက PC ပှၤကိးနီၢ်ဂၤဒဲးလီၤ. နာ်က့န့ၣ်ဒီးတၢ်မၤမိၢ်လံၤမိၢ်ပှၢ်သ့ၣ်တဖၣ်န့ၣ်ဒီး ပတထံၣ်ဘၣ်လၢအတၢၣ်ဖျီတဲာ်ဖျိနီတမံၤဘၣ်. အဃိန့ၣ်ပထီဘိလၢပတဲလံ KTLA လၢအိၣ်ကတဲာ်ကတီၤသးဝဲပလိၣ်ဘၣ်ဝဲဒၣ်ကမျၢၢ်သ့ၣ်တဖၣ် လၢကဘၣ်အိၣ်ဒီးတၢ်ဆၢတဲာ်လၢခံကတၢၢ် လၢတချုးနၣ်ရံၣ်ပ့းသံအသးဒံးဘၣ်န့ၣ်ဒီး ပအဲၣ်ဒိးလၢထံဖိကီၢ်ဖိကမျၢၢ်သ့ၣ်တဖၣ် ယလီၢ်ကီၢ်ကီၢ်သူလ့ၤလီၤ. ဒီးပလီၢ်ကီၢ်ဝဲဒၣ်ပဒိၣ်ပပှၢ်လၢကဂဲၤဆၢထၢၣ်ဒုးတၢ်လၢ ဂဲၤလိာ်လၢပှၤကညီကန့ၢ်ဒၣ်ထံကီၢ်လီၤန့ၣ်ဒီး ပ KTLA ဒီး GOK န့ၣ်ဒီးအိၣ်ကတဲာ်ကတီၤပာ်စၢၤသးလံ. အဝဲအိၣ်ဒၣ်ပအိၣ်ကတဲာ်ကတီၤပသးလီၤ. ဒ်သိးလၢ မုၢ်တနံၤသုးခိၣ်သုးနၢ် သုတၢ်လီၢ်ကီၢ်ဒီးသုးခိၣ်သုးနၢ်မ့ၢ်တမၤန့ၢ်ဘၣ်ဖုသုသပှၢ်ကတၢၢ်န့ၣ်ဒီး ပဝဲသ့ၣ်တဖၣ် သုမ့ၢ်ကိးသတြီထီၣ်လံန့ၣ်ဒီး တူၢ်လိာ်န့ၣ်ဒီး ပကက့ၤလီၤဒီးကလံၤမုၢ်ဒီးသီၣ်ကီးလီၤ. ပကလီၤဒီးဘီဒီးမုၢ်လီၤ. ပကလီၤဒီးတၢ်သုးမုၢ်ဂီၢ်မုၢ်လီၤ. အဝဲန့ၣ်ပအၢၣ်လီၤသု နာ်က့အီၤန့ၣ်ဒီး ခဲအံၤန့ၣ်တၢ်သ့ၣ်တဖၣ်န့ၣ်အီၤန့ၣ် ပတဲန့ၣ်ဒီးသုတနာ်ဘၣ်, သုတထံၣ်ဘၣ် ဒီးသုအိၣ်လၢတၢ်အ့ၣ်လိာ်သးဒီးကီၢ်ပယီၤပဒိၣ်ဒီးသုးမုၢ်သံၣ်ဘိဒီး မ့ၢ်အီၣ်လဲၣ်ဖဲန့ၣ်အခါန့ၣ်အီၤဒီး ဝဲဒီးပတပာ်ဘၣ် ပတဲလံ ဒီးပတထီဒါသုဘၣ် ဒီးသုအိၣ်ဖဲန့ၣ် ဒီးသုမ့ၢ်တအ့ၣ်လိာ်ဘၣ်သုသးဟီဒီးတၢ် အဝဲကအ့ၣ်သုဒီး နဘၣ်အ့ၣ်လီၤဝဲကျါန့ၣ်န့ၣ် အိၣ်ဒၣ်အ့ၣ်လိာ်အီၣ်လိာ်သးဖဲန့ၣ် ဆံးမ့ၢ်ပျံၤဘျီဒီး နံၤကွဲၤပျီၤဒီး နံၤကွဲၤပျီၤလီၤ မ့ၢ်တဆံးပျံၤဒီးအ့ၣ်လိာ်သးလီၤ. နာ်က့ဒီး ပအဲၣ်ဒိးလၢ ပ KTLA လၢပဂဲၤဆၢထၢၣ် လၢမုၢ်နံၤခံကတၢၢ်ဝဲအံၤဟီန့ၣ်န့ၣ် ပတမ့ၢ်လၢပှၤအ့ၣ်လိာ်သးကျါန့ၣ်ဘၣ် ပအိၣ်ကတဲာ်ကတီၤသး ပကလီၤဂာ်ဒီးသုးတဖုလီၤတံၢ်လီၤဆဲးမ့ၢ်ဂ့ၤ ဒီးပှၤလၢအကဲ KTLA ခဲ KTLA ခဲလၢာ်ခဲဆ့ဒီး တမ့ၢ်လၢအက qualify ဝဲဒၣ်လၢ ကကဲဝဲဒၣ်ထံကီၢ်ပဒိၣ်အသုးဘၣ်. နာ်က့အခီဖျိလၢ တၢ်အိၣ်သးဝဲပဘၣ်ကတဲာ်ကတီၤဒီးပဘၣ်သူဝဲဒၣ် strategy သ့သ့ဘၣ်ဘၣ်, ပဘၣ်သူဝဲဒၣ် ဘၣ်မနုၤလဲၣ် ပဘၣ်လဲၤထီၣ်လၢဟီၣ်ခိၣ်အမဲာ်ညါဒီး ပကဘၣ်အိၣ်ဒီးပသုးမုၢ်သံၣ်ဘိ ယထီဘိယတဲလၢပဘၣ်မၤဒ်လဲၣ်. အဃိန့ၣ်ဒီးပဘၣ်သူဝဲဒၣ် ပကမျၢၢ်သ့ၣ်တဖၣ် ပကဘၣ်ကတဲာ်ကတီၤလီၤက့ၤသးလၢတၢ်ကီတၢ်ခဲအပူၤဒ်အံၤ အဃိန့ၣ်ပလိၣ်ဘၣ်လၢသုးမုၢ်သံၣ်ဘိ ထံဖိကီၢ်ဖိလၢအိၣ်လၢကီၢ်ပူၤသ့ၣ်တဖၣ်န့ၣ်ဒီး သုကဂဲၤဆၢထၢၣ်ဒူဒူတဲာ်တဲာ်ဖျုးဖျုး အဒိန့ၣ်န့ၣ် ခဲခဲအံၤန့ၣ်န့ၣ် ဒိးတဲခံသၢယဲၢ် ဒီးကရံၣ်နံၣ် ကဲ အဝဲသ့ၣ်တဖၣ်မ့ၢ်ပာ်ဖှိၣ်သးဃူဃူဒီး declare ဒီးဆၢထၢၣ်ဒူဒူဒီး ကဒုးကမၤန့ၢ်ကသူၣ်ထီၣ်ကီၢ်သူလ့ၤလၢအမ့ၢ်အတီလီၤ. ကလဲၤလၢ international platform လီၤတံၢ်လီၤဆဲးလီၤ. ဒီးကယွဲက့ၤ မ့မ့ၢ်လၢ KTLA ဒီးကတီၤသးထီဘိလီၤ. ပှၤလၢအမ့ၢ်ဂဲၤဆၢထၢၣ်လၢကီၢ်သူလ့ၤအံၤဒံးဖဲဒဲးန့ၣ်ဒီး ပတဲတ့ၢ်လံ KTLA န့ၣ်ဒီးဒူဒူလီၤ. အဃိန့ၣ်ဒီး ခိၣ်နၢ်တနီၤနီၤလၢပှၤနာ်န့ၣ် ကဂဲၤဆၢထၢၣ်န့ၣ်မ့ၢ်တၢ်ကီတၢ်ခဲလၢအဂီၢ်ခဲခဲအံၤန့ၣ် လၢပကီၢ်ပူၤတပၤန့ၣ် ဘၣ်မနုၤလဲၣ် တၢ်ဂ့ၢ်တၢ်ကျိၤန့ၣ် အတၢ်ဘံဘူဆါဃာ်ဒီးတၢ်ဂ့ၢ်တၢ်ကျိၤန့ၣ် ထီၣ်တုၤလၢ ထံကီၢ် ဟီၣ်ခိၣ်ဒီဘ့ၣ် ဟီၣ်ခိၣ်ဘီမုၢ်စၢဖှိၣ်ကရၢတၢ်ဂ့ၢ်တၢ်ကျိၤ အဃိဒီးခိၣ်နၢ်လၢပှၤနာ်န့ၢ်အီၤသ့ၣ်တဖၣ်န့ၣ်ဒီး အကဘၣ်ထုးတၢ်ဆၢကတီၢ်ဘၣ်မၤသ့သ့ဘၣ်ဘၣ်န့ၣ် ပနၢ်ပၢၢ်လီၤ. နာ်က့ဒီးအဝဲသ့ၣ်တဖၣ်ဒီး ကြၢးလၢဟ့ၣ်ဆိဟ့ၣ်မီၤဒီး သဆၣ်ဒီးပှၤလၢအလဲၤဆိဘၣ်စၢၤလၢကီၢ်သူလ့ၤသ့ၣ်တဖၣ်န့ၣ်န့ၣ် ကြၢးလၢ ဟ့ၣ်ဂံၢ်ဘါဒီးကတိၤသခူထီၣ်ဒီး မၤသကိးတၢ် မ့ၢ်တမၤနာ်က့ဖျိဖျိဖျါကဘၣ်မၤတၢ်ခူသူၣ်နၢ်ပၢၢ် သ့သ့ဘၣ်ဘၣ် အဝဲန့ၣ် ပအဲၣ်ဒိးတဲယၤန့ၣ် နာ်သက့န့ၣ်ဒီး ဒ်နုၤဟီဒီးကတမၤဝဲတဝၢ်က့ၤဒံးဘၣ်. အဃိန့ၣ်န့ၣ် ပအဲၣ်ဒိးတဲဒီးထံဖိကီၢ်ဖိကမျၢၢ်သ့ၣ်တဖၣ် ပ KTLA ဒီး GOK ဝဲန့ၣ် ပတလဲၤတၢ်ခူသူၣ်ခူဘျုးဘျုးဘၣ် ပတလဲၤလၢကီၢ်ပယီၤဘၣ်. မုၢ်တနံၤဒီးပကထံၣ်လိာ်သးကီၢ်ပယီၤ ပတထံၣ်လၢကီၢ်ပယီၤ ပကထံၣ်လၢ UN အကၠီနီၢ်ခိၣ်လီၤ. ပတဲလံထီဘိလံ. အဃိန့ၣ်ဒီး ပဝဲပပှၤကညီပလီၢ်ပကျဲ ပဟီၣ်ခိၣ်ပကပံာ် ပတၢ်လီၢ်တၢ်ကျဲဝဲန့ၣ် ကဘၣ်မ့ၢ်ကီၢ်သူလ့ၤလီၤ. ဒီးယနာ်သပှၢ်ကတၢၢ်လၢကီၢ်သူလ့ၤဖိကိးနီၢ်ဂၤဒဲး သုအိၣ်လၢ KNU ဒီးသုကအိၣ်ပၢလီၤသးလၢ KNU တၢ်တီခိၣ်ရိၣ်မဲအဖီလာ်ခဲအံၤ လၢသုးက့နွံဘ့ၣ်ဖီလာ်ဝဲန့ၣ်န့ၣ် ယနာ်သပှၢ်ကတၢၢ် သုအိၣ်ဂၢၢ်အိၣ်ကျၢၤလီၤ. သုတထံၣ်လၢတၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဒံးဘၣ်အဃိဒီး ပတဲဆိလၢကတီၤဆိသးဒီး ကိးသတြီဒီးမၤဆိဘၣ်ကၢန့ၣ် သုတနာ်ပှၤဘၣ်. သုတထံၣ်ဘၣ်. နာ်က့ဒီးယနာ်သပှၢ်ကတၢၢ် မုၢ်ကိၢ်တနံၤဒု တၢ်မ့ၢ်ဘံၣ်သုကိၢ် သုလဲၤဒီးသုသံ သုက့ၤဒီးသုသံ သုအိၣ်ဒီးသုသံ သုကဂဲၤပျုၢ်ဖဲန့ၣ်လီၤ. ပနၢ်ပၢၢ်ပထံၣ်ဆိဘၣ်ကၢလံအဃိန့ၣ်ဒီး လၢပထံၣ်ဆိပာ်တၢ်ကၢန့ၣ်အဃိန့ၣ်ဒီး ပအိၣ်ကတဲာ်ကတီၤသး ပတပာ်ဒ့ၣ်ပာ်ကမၣ်သုနီတဂၤဘၣ်. ပအဲၣ်ဒိးတဲန့ၣ် ကီၢ်သူလ့ၤဖိစးထီၣ်လၢသုးက့နွံဘ့ၣ် ခ့ၣ်ကိးဖုဒဲး G, BGF, PDF ပတတဲဘၣ်. ပှၤလၢလီၢ်ခီကီၢ်သူလ့ၤန့ၣ်ဒီး အဝဲအံၤမ့ၢ်ပတၢ်အိၣ်ကတဲာ်ကတီၤသး လၢ GOK လၢပအိၣ်မူတ့ၢ်အီၤခဲအံၤ ပဂ့ၢ်ပကျိၤဒီးပတီၢ်ထီၣ်လံ ပတဲလံ လိၣ်ဒၣ်လၢတၢ်ဟ့ၣ်ဂံၢ်ဘါ ကမျၢၢ်တၢ်ဟ့ၣ်ဂံၢ်ဘါဒီးသုးမုၢ်သံၣ်ဘိတၢ်ဟ့ၣ်ဂံၢ်ဘါန့ၣ်လီၤ. ဒီးမ့မ့ၢ်လၢပပှၤသးစၢ်ကူၣ်ဘၣ်ကူၣ်သ့ဒီး ကနုာ်လီၤပာ်ဃုာ်ဂီၢ်ဃုာ်ဖံးသကိးမၤသကိးဒီး အါအါဂီၢ်ဂီၢ်လီၤ ခဲခဲအံၤန့ၣ် တလိၣ်ပသးဆံးသးဂီၤဘၣ်. အဃိန့ၣ်ဒီး ပအဲၣ်ဒိးတဲစ့ၢ်ကီးလၢ KTL GOK လၢအိၣ်ကတဲာ်ကတီၤပာ်လၢအကဲထီၣ်ခဲခဲ မုၢ်ဆါတနံၤ ကကွၢ်တၢ်ထံထံ ဆိကမိၣ်တၢ်ထံထံ အဝဲဒၣ် ပကပၢအီၤထံပၢအီၤကီၢ်န့ၣ်ဒီး ပကဘၣ်နၢ်ပၢၢ်ဝဲဒၣ် ပှၤဟီၣ်ခိၣ်ဖိအတၢ်အိၣ်သးတခါအံၤလီၤတံၢ်လီၤဆဲး. တဟီဆူအဘျီန့ၣ်ဒီး ယမ့ၢ်ပှၤကီၢ်သူလ့ၤပူၤဒီးမ့ၢ် ပကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိန့ၣ် လီၤတံၢ်လံ. နာ်က့ဒီးတၢ်ဝဲပဟံးအခီပညီမ့ၢ်တက မ့ၢ်တဘၣ်ဘၣ်ဒီး ပမ့ၢ်ဟံးကမၣ်အခီပညီ ပမ့ၢ်လဲၤဂုာ်လၢ theocratic န့ၣ်ဒီး လၢတၢ်ဘူၣ်တၢ်ဘါလဲလဲအတၢ်ဒိၣ်စိဒိၣ်ကမီၤ ပှၤကဘၣ်မ့ၢ်ပှၤဘါယွၤလီၤန့ၣ်ဒီး အဝဲန့ၣ်ကဲထီၣ်က့ၤ တၢ်ကမူၤကမၣ်သ့. အဃိန့ၣ်ဒီး သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ် ပဘၣ်အိၣ်ကတဲာ်ကတီၤသး ပဘၣ်ကွၢ် ကီၢ်သူလ့ၤဖိမုၣ်ဖိခွါအါဂၤ တၢ်သိၣ်တၢ်သီ constitution လၢ ကဖီၣ်ဂၢၢ်ဖီၣ်ကျၢၤပှၤကိးကလုာ်ဒဲးတၢ်ဘူၣ်တၢ်ဘါကန့ၢ်အဂီၢ်န့ၣ်ဒီး ပကဘၣ်ဆိကမိၣ်သကိးဝဲန့ၣ်န့ၣ် မ့ၢ်တၢ်လၢယအဲၣ်ဒိးကတိၤသကိးတၢ်. အဃိန့ၣ်ဒီး တဟါညါအံၤန့ၣ်န့ၣ် ယကဟဲက့ၤကဒါဘၣ်ဃးဝဲဒၣ်လၢ ကညီဖိလၢကီၢ်ပူၤတက့ၢ် ဒ်သိးမုၢ်ကယတဲ တၢ်ခံသၢယဲၢ်ဒီးကရ့ၣ်နံၣ် ဖီၣ်လိာ်စုမ့ၢ်န့ၣ်ဒီး ကိးသတြီထီၣ်ဒီး အဝဲသ့ၣ်တဖၣ်မ့ၢ်ပာ်ဖျါထီၣ်တၢ်သူၣ်ဒူသးဒူလံန့ၣ်ဒီး မ့ၢ်ပာ်ဖှိၣ်လိာ်သးန့ၣ်ဒီး အဒိန့ၣ်ဒီး ကနုာ်လီၤဟံးသုးက့လၢအဂၤသ့ၣ်တဖၣ် ကနုာ်လီၤသုးက့ဃု ကဲ သုးက့ဃု ခဲဒ်ပကလဲၤထံသဘျ့ကီၢ်သဘျ့လီၤ. သုကပိာ်ပခံဂၤတပိာ်ဧါ, မ့ၢ်တပိာ်ဘၣ်ဒီး မုၢ်နံၤမုၢ်သီပဟ့ၣ်သုတၢ်ဆၢကတီၢ်ဝဲန့ၣ်လီၤ. အဒိန့ၣ်န့ၣ် ဒီး နုာ်လီၤရှဲကွံာ်တၢ်လီၢ်တတီၤန့ၣ် ပှၤလၢအမ့ၢ်အဲၣ်ဒိးသူၣ်ထီၣ်ကီၢ်သူလ့ၤတပူၤဃီ လၢကီၢ်သူလ့ၤပဒိၣ်ပပှၢ်တၢ်ပၢတၢ်ပြးဖီလာ်လံန့ၣ်ဒီး okay ဖီၣ်လိာ်စုဒီးအိၣ်လၢတၢ်သိၣ်တၢ်သီတမံၤဃီ ပကဘၣ်ဟးထီၣ်ဝံၤလၢ KNU တၢ်တီခိၣ်ရိၣ်မဲအပူၤလီၤ. ပဘၣ်အိၣ်လၢကီၢ်သူလ့ၤပဒိၣ်ပပှၢ်တၢ်ပၢတၢ်ပြးလီၤ. အဃိန့ၣ်ဒီး ပှၤလၢတတူၢ်လိာ်သ့ၣ်တဖၣ်န့ၣ်ဒီး ပဘၣ်မၤလၢအပျၢ်လီၤ ဖဲန့ၣ်အဆၢကတီၢ်ဒီး မၤလၢအပျၢ် ဒီး ခီပညီဒီး သုးက့ဃု okay ပတူၢ်လိာ်လံ ပကဆၢထၢၣ်ကီၢ်သူလ့ၤနီၤ ကဲအါထီၣ်လၢသုးက့ဃု ကဲသုးက့နွံမီၢ်သု ဖဲလဲၣ် BGF သုကတူၢ်လိာ်တတူၢ်လိာ်ဧါ ဒီးဖဲန့ၣ်ပကဂဲၤလိာ်လၢကၠီနီၢ်ခိၣ်က့ၤ ပကလၢနီၢ်န့ၣ်သုးန့ၣ်နုာ်လီၤဟံးက့ၤတၢ်လီၢ်လၢကီၢ်သူလ့ၤအပူၤ ကဲဆီလီၤက့ၤဂၢၢ်ဂၢၢ်ကျၢၤကျၢၤလီၤ နုာ်သ့က့ၤ ဟီၣ်ခိၣ်ကပံာ်လၢအိၣ်လၢကီၢ်သူလ့ၤလီၤတံၢ်လီၤဆဲး တလိၣ်လၢပယီၤပတဲဒံးဘၣ် ကဲပတဲလီၤကီၢ်သူလ့ၤတၢ်လီၢ်လီၤ လၢပှၤကညီလၢအအိၣ် အဃိန့ၣ်ဒီး ပမ့ၢ်ပာ်ဖျါပသးသူၣ်ဒူသးဒူတဲာ်တဲာ်ဖျုးဖျုးယါန့ၣ်န့ၣ် အဝဲန့ၣ်န့ၣ် ပှၤကပိာ်က့ၤပခံ ဒီးဂဲၤဆၢထၢၣ်လၢတၢ်မ့ၢ်တၢ်တီနီၢ်နီၢ် တၢ်သူၣ်လီသးကွံကီၢ်သူလ့ၤနီၢ်နီၢ် တၢ်တီတၢ်လိၤနီၢ်နီၢ်န့ၣ်ဒီး ဝဲန့ၣ်ပကစးထီၣ်ဟံးန့ၢ်က့ၤဟီၣ်ခိၣ် မ့မ့ၢ်ခဲကဲဒ်ပအိၣ်ဒီးကၠိ သုးက့နွံတပာ်ကဲ ပတပာ်ကဲသုးက့နွံ သုးက့ဃုတပာ်ကဲ သုးက့လွံၢ်တပာ် တဂၤလၢကစၢ်သုးက့သုးတၢ်မၤအီၣ် တၢ်ကရၢကရိတၢ်မၤန့ၣ် ပှၤမၤဒ်န့ၣ်လီၤ. နာ်က့မ့ၢ်က့ၤတုၤလၢထံကီၢ်သုးတၢ်ဖံးတၢ်မၤဘျီန့ၣ်ဒီး ထံကီၢ်ပဒိၣ်ပှၤတၢ်ပၢတၢ်ပြးလီၤတံၢ်လီၤဆဲးလၢ အိၣ်ဖျါထီၣ်လၢဟီၣ်ခိၣ်မဲာ်ညါန့ၣ်ဒီး ပမၤခဲအံၤတသ့ဘၣ်. အဃိန့ၣ်ဒီး ယကွၢ်က့ၤပှၤကညီခဲအံၤန့ၣ် ပျံၤလိာ်သး ဒီးပှၤကညီဒ်သိး နာ်က့ဒီးကဘၣ်မၤတၢ်တဲာ်တဲာ်ဖျုးဖျုးဒူဒူတခါအံၤ ပထံၣ်အီၤလၢတၢ်ခံသၢယဲၢ်ဒ်ဖီၣ်လိာ်စုန့ၣ်လီၤ. တၢ်ခံသၢယဲၢ်ဒီး တၢ်ဘၣ်ဂ့ၢ်ဂုာ်ဒ်အိၣ် ဖီၣ်လိာ်စုန့ၣ် တၢ်ဘၣ်ဂ့ၢ်ဂုာ်အဒိန့ၣ် မ့ၢ်သးလီၤကီၢ်သူလ့ၤနီၢ်နီၢ်မး ကြၢးလၢခီပညီဒီး ပာ်ဖျါတၢ်သူၣ်ဒူသးဒူ ဒီးဂုာ်န့ၢ်ဟံးန့ၢ်က့ၤတၢ်လီၢ်လၢ ပကီၢ်သူလ့ၤပူၤ တဲာ်တဲာ်ဖျုးဖျုး အဝဲန့ၣ်န့ၣ် လၢခံဒီးပှၤကျါန့ၣ် ကဲကပိာ်က့ၤအဒိသုးက့နွံန့ၣ်ဒီး တုၤလၢနဖီၣ်လိာ်သးဃု တၢ်ခံသၢယဲၢ်ဃုန့ၢ်လံဒီး သုးက့နွံဒီး အထီဒါမ့ၢ်ဘူးကထီဒါဒၣ်ဝဲ ဒီးအကထီဒါနၤခဲလၢာ်ဘၣ် လၢ original န့ၣ် အဲၣ်ဒိးသူၣ်ထီၣ်ကီၢ်သူလ့ၤအမ့ၢ်တီန့ၣ် အိၣ်ဒီဒူၣ်လံ. အဃိဒီး ကအိၣ်တနီၤလၢကမၤကဘျံးအီၤ ကမၤကဘၣ်အီၤန့ၣ်ဒီး နရှဲကွံာ်ဝံၤလီၤဖဲန့ၣ်န့ၣ် ဒီးခိၣ်နၢ်လၢအဲၣ်ဒိးလီၢ်ကီဝဲဒၣ် ကီၢ်သူလ့ၤတဖၣ်န့ၣ် နရှဲကွံာ်ဖဲန့ၣ်ဝံၤလီၤ. ဒီးနပာ်ဖှိၣ်ဒီးဖဲန့ၣ် နကက့ၤစးဒီးပၢက့ၤန့ၢ်က့ၤ ကီၢ်သူလ့ၤအသီတဘျီ ဒီးတၢ်သူၣ်ထီၣ်ကီၢ်သူလ့ၤဝဲကဘၣ်မ့ၢ်ဒၣ်ထံသဘျ့ကီၢ်သဘျ့လၢအိၣ်ဖျါလၢဟီၣ်ခိၣ်အမဲာ်ညါန့ၣ်လီၤ. ဒီးပဝဲလၢအိၣ်လၢထံဂုၤကီၢ်ဂၤမ့ၢ်ကဖီၣ်လိာ်စုဒီး တၢ်တမံၤဃီ ဒီးပကလဲၤသကိးကျဲတဘိဃီ ဝဲန့ၣ်န့ၣ် ပကစးထီၣ်ဟံးန့ၢ်က့ၤတၢ်လီၢ်တခါ လၢဘၣ်ဃးဝဲဒၣ်ဒီး ပ ထဲအံၤလၢ KNU မ့ၢ်ဂ့ၤ ပအိၣ်လၢတၢ်ပၢ KNU တၢ်ပၢဖီလာ် KNU အတလဲၤလၢထံသဘျ့ကီၢ်သဘျ့အဃိန့ၣ် ပတၢ်လဲၤဘှံးဘှါအီထီကါအံၤလီၤ. ယမ့ၢ်တဲကန့ၣ် ပတလဲၤတဲဆါ KNU, KNU ဒီးအမူအယၤပသ့ၣ်ညါခဲလၢာ်ခဲဆ့လီၤ. အဃိန့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးတဲတခါန့ၣ်လီၤ. ဘၣ်ဃးလၢ တၢ်အိၣ်သးလၢကီၢ်သူလ့ၤပူၤလၢကီၢ်ပူၤတပၤ လၢကဘၣ်ဟံးန့ၢ်က့ၤဟီၣ်ခိၣ်ကပံာ်တၢ်လီၢ်တၢ်ကျဲန့ၣ်ဒီး တဲလိာ်သးမ့ၢ်တန့ၢ် ပသးမ့ၢ်ကဘၣ်မၤကျဲဝဲန့ၣ် ကဘၣ်သူစ့ၢ်ကီးကျဲဝဲန့ၣ်န့ၣ်လီၤ. ကဲ ပကဟဲက့ၤကဒါလၢကီၢ်အမဲရကၤဖိလၢ ကညီသိၣ်မှံၤ လၢကနုာ်လီၤတ့ၢ် ဒီး ယွဲတ့ၢ် မၤသကိးတ့ၢ်တၢ်ဒီးကီၢ်သူလ့ၤ အမဲရကၤ သုး ပတၢ်ဂီၤတၢ်ဖီၣ်ဒီး ပတပာ်ဖျါဘၣ် ဝဲကဲဝဲဒၣ်တၢ်ဘံၣ်တၢ်ဘၢအဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ကီၢ်သူလ့ၤပဒိၣ်ကဘၣ်ဟံးမူဒါလီၤတံၢ်လီၤဆဲး ဒီးပကထံၣ်လိာ်သးဒီးကီၢ်သူလ့ၤပဒိၣ်ဘၣ်ဒီး ပကဘၣ်တဲလီၤတံၢ်လီၤဆဲးန့ၣ်လီၤ. အဝဲသ့ၣ်တဖၣ်သံလၢ သံကလီလၢအမဲရကၤတၢ်ဒုးတၢ်ယၤအထံကီၢ်အဂီၢ် အတန့ၢ်ဘၣ်အဘူးအလဲနီတမံၤ အဖိအမါတန့ၢ်ဘၣ်တၢ်ဘူးတၢ်လဲနီၤ နာ်သက့န့ၣ်ဒီး အဝဲကီၢ်သူလ့ၤပဒိၣ်လၢအအိၣ်ဂဲၤဆၢထၢၣ်ဝဲန့ၣ် ကဘၣ်ဟံးမူဒါလၢလၢပှဲၤပှဲၤ အဝဲန့ၣ်အမူအဒါ ပဒိၣ်တဖုအမူဒါ အဒိန့ၣ်ဒီးကီၢ်သူလ့ၤပဒိၣ်လၢကဘၣ်ဟံးထီၣ်ဂ့ၤမူဒါဝဲန့ၣ် ကဘၣ်မၤဝဲဒၣ်န့ၣ်လီၤ. အဃိဒီးပသးအိၣ်လၢပအဲၣ်ဒိးတဲလၢ ပကညီဖိ ပှၤကီၢ်သူလ့ၤဖိလၢ အိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ဘၣ်ဃးဝဲဒၣ်လၢတၢ်ခွဲးတၢ်ယာ်တုၤလၢထံကီၢ်ပဒိၣ်တၢ်စဲပနီၣ်လီၤတံၢ်လီၤဆဲး ပတၢ်ခွဲးတၢ်ယာ်အိၣ်ဒီဒူၣ် အဃိန့ၣ်ဒီး ပအဲၣ်ဒိးကတိၤသကိးဒီးမိၢ်ပၢ်ခိၣ်နၢ်သရၣ်သမါ လၢ သုး ပှၤတနီၤနီၤန့ၣ် ဟဲ comment ယၤလံ ဒီးနတပျၢ်လီၤက့ၤနသုး 400 500 နီတဘျီဘၣ်. ပသုးန့ၣ် 400 500 တကးဘၣ် အါန့ၢ်ဒံးအဝဲန့ၣ်ဒံး ပတအဲၣ်ဒိးတဲဘၣ်. နာ်သက့ဒီးတၢ်မၤဝဲတမ့ၢ်လၢပသုးကျါ တမ့ၢ်လၢသုးလၢအအ့ၣ်လိာ်အသး ဝၤဝၤမ့ၢ်အ့ၣ်လိာ်အဖှဲဘၣ်. ပတသူဝဲဒၣ်သုးတကျါန့ၣ်လၢၤဘၣ်. သုးဝဲအံၤ အိၣ်ဒီးတၢ်သ့ၣ်ညါလီၤ ပဟ့ၣ်တၢ်သ့ၣ်ညါနၢ်ပၢၢ်လီၤတံၢ် ဘၣ်ဃးလၢထံကီၢ် တၢ်သိၣ်ဒီးထံကီၢ် ဒီးအိၣ်ဒီးတၢ်နၢ်ပၢၢ်နၢ်ပှၤလီၤတံၢ်လီၤဆဲး အဝဲန့ၣ်ကျိၤကျဲဟီန့ၣ် ကကဲထီၣ်အဂီၢ်န့ၣ် ခဲအံၤဒ်ပှၤဆိကမိၣ်လၢအိၣ်လံအလဲၤလံဧါ. တၢ်နီၢ်နီၢ်ဒ်တၢ်အိၣ်ကတဲာ်ကတီၤသးလၢပှဲၤလံ လိၣ်က့ၤဒၣ်ပဒိၣ်ပပှၢ်လၢပကဘၣ်ဟံးထီၣ်မူဒါလီၤတံၢ်လီၤဆဲးအဝဲန့ၣ် အဃိန့ၣ်ဒီး ပကဘၣ်မၤလီၤတံၢ်က့ၤတၢ်ဝဲအံၤတခါ ပကဘၣ်တဲသကိးဒ်အံၤ. အဃိန့ၣ်ဒီး ကျဲဝဲအံၤဒ် မ့ၢ်ကျဲတဘိလၢ ကီၢ်သူလ့ၤပဒိၣ်ပှၤကဘၣ်အိၣ်ဒီးတၢ်အၢၣ်လီၤ ကဘၣ်အိၣ်ဒီးတၢ်သူၣ်ဒူသးဒူတဲာ်တဲာ်ဖျုးဖျုးန့ၣ်လီၤ. ပတဲဒိန့ၣ်လီၤ. ပှၤသ့ၣ်တဖၣ်ဒ်ကလဲၤမၤလိတၢ် ဒီးကမၤမုာ်သးကလီလီၤ ကသံကလီလီၤ အဘူးလဲတအိၣ်ဘၣ် နာ်က့ဒီး ကီၢ်သူလ့ၤအပဒိၣ်ပပှၢ်ကဘၣ်ဟံးထီၣ်မူဒါ ဒီးကဘၣ်ကွၢ်ထွဲက့ၤဝဲဒၣ်ဟံၣ်ဖိဃီဖိဝဲတဲာ်တဲာ်ဖျုးဖျုးန့ၣ်န့ၣ် မ့ၢ်ဒၣ်ကီၢ်သူလ့ၤပဒိၣ်ပပှၢ်မူဒါလီၤန့ၣ်ဒီး ပအဲၣ်ဒိးတဲဒ်န့ၣ် ပတဲသကိးတၢ်တကွီၢ်ထဲအံၤလီၤ. ဘၣ်ဃးလၢတၢ်ဖံးတၢ်မၤဝဲဒၣ် အဃိန့ၣ်ဒီး ပှၤလၢအဖးညီနုၢ်လံာ်ဒီးသ့ၣ်ညါဒီးရ့ဘၣ်ဒီးသုးမုၢ်သံၣ်ဘိဒီးရ့ဘၣ်ဝဲဒၣ်ထံကီၢ်လၢဟဲကဲသိၣ်မှံၤလၢကီၢ်အမဲရကၤသ့ၣ်တဖၣ်န့ၣ်ဒ်အတိၢ်ဝဲဘၣ်လီၤ. တၢ်ဂ့ၢ်ဖးပတတဲအါဘၣ်. ပတဲနာ်က့ဒီးပှၤလၢတနၢ်ပၢၢ်ဘၣ်ဒီးတနၢ်ပၢၢ်ဝဲဘၣ်. ပှၤလၢအနၢ်ပၢၢ်သ့ၣ်တဖၣ်နတဲထဲဒီး တယာ်ဝဲခိၣ်ခံဘၣ်လီၤ. အဃိန့ၣ်ဒီး ပပှၤကညီဖိလၢအသူၣ်ဆူၣ်သးဂဲၤဒ်အိၣ်ဒီဒူၣ်လံ. ပှၤကညီဖိလၢအအိၣ်လၢကီၢ်အမဲရကၤမးန့ၣ် က့ၤလီၤမၤစၢၤလၢကီၢ်ပူၤက့ၤပျၢ်တနံၣ်တပျၢ်ခံပျၢ်န့ၣ်အိၣ်ဒံး. အဃိန့ၣ်ဒီး တၢ်ခွဲးတၢ်ယာ်ဝဲအံၤန့ၣ်န့ၣ် တလိၣ်လၢနတဲဘၣ်. ပှၤအဲၣ်ဒိး send up ဒီဒူၣ်လီၤ. အဃိန့ၣ်ဒီး တၢ်ဝဲအံၤ ပကြၢးမၤအီၤလၢအဆိအချ့န့ၣ်လီၤ. အဃိန့ၣ်လၢပကမၤတၢ်လၢအဆိအချ့န့ၣ်ဒီး အဝဲအံၤမ့ၢ်စ့ၢ်ကီး ဒ်သိးယတဲတ့ၢ်လံ ကညီဖိလၢကီၢ်သူလ့ၤပူၤ ထံဖိကီၢ်ဖိလၢကီၢ်သူလ့ၤပူၤ ကမျၢၢ်သုးမုၢ်သံၣ်ဘိလၢကီၢ်သူလ့ၤပူၤဒီး ကဘၣ်ဂဲၤဆၢထၢၣ်ဒီးပာ်ဖျါထီၣ်သးဒူဒူတဲာ်တဲာ်ဖျုးဖျုး အဝဲခဲဒုးဒုးတၢ်ကိးမုၢ်နံၤဒဲးနာ်က့န့ၣ်ဒီး နကးအီၤန့ၣ်ဒီး တၢ်တဲာ်ဖျုးဖျုးတအိၣ်နီတခါဘၣ် နီတခါဘၣ်. နပိာ်တၢ်လၢခိၣ်နၢ်တၢ်ကတီခိၣ်ရိၣ်မး ပိာ်ဂၢၢ်ဂၢၢ်ကျၢၤကျၢၤလီၤ. ခဲဒုးပကွၢ်တၢ်အိၣ်သးလီၤ တကဒံကဒါဘၣ်နီၤ ဝံၤလၢအပတီၢ်ကဲန့ၣ်လီၤ. တၢ်အိၣ်သးဖဲတကွီၢ်အိၣ်ဖဲန့ၣ်လီၤ. လၢကဘၣ်ယူၤထီၣ်တၢ်ချၢဒီးကဘၣ် ဟးဆှၣ်ထံဆှၣ်ကီၢ် ကဘၣ်ကွၢ်တၢ်ဝးဝးဒီးတအိၣ်ဒံးဘၣ်. အဃိန့ၣ်ဒီး ဝဲပှၤဟီဒုဒီး ပက့ၤနုာ်လီၤလၢဖဲန့ၣ်တန့ၢ်ဒံးဘၣ်. အဃိန့ၣ်ဒီး အဝဲသ့ၣ်တဖၣ်မ့ၢ်ကတဲာ်ကတီၤဒ်န့ၣ် ဝဲပှၤလၢပအိၣ်လၢ ဒီးပကတဲာ်ကတီၤသးဒီးပနာ်သပှၢ်ကတၢၢ်လၢ မုၢ်တနံၤ တၢ်ဆၢကတီၢ်လၢတၢ်ကီတၢ်ခဲမ့ၢ်တုၤ ပှၤကညီန့ၣ်ဒီး တၢ်ကီတၢ်ခဲမ့ၢ်ဘၣ်အီၤဃံးမးန့ၣ်ဒီး အဝဲသ့ၣ်ညါလီၤသးကဲ အဒိခဲပယီၤမ့ၢ်ဟဲထီၣ်တဒါစးကီး ဒီနံၤဒီနၤမး အဝဲဃူထီၣ်တကဲး, အဲၣ်လိာ်နကတိၤလၢအနၢ်ဟဲလိာ်ထီၣ်တကဲး, မ့ၢ်ဖဲအဝဲမၤသ့အီၣ်သ့လဲၤသ့က့ၤဖျိဖဲန့ၣ်ခါ နတဲဒၣ်ဒီးန့ၣ်ဒီး အကျိၣ်မဲာ်ကျိၣ်နါကၢ်ဒိၣ်မး. အဃိန့ၣ်ဒီး ဒ်ပတဲတ့ၢ်လံလၢအပူၤကွံာ် ယတဲတ့ၢ်တမ့ၢ်ကနၣ်အံၤတၢ်ကစီၣ်န့ၣ်ဒီး မ့ၢ်အီၤလဲၤထီၣ်ပၢတၢ်မနုၤ ပှၤကညီဖိန့ၣ်ဃူမး, မ့ၢ်တိဒီးလၢလံာ်ကြီကြၢးမိၢ်ပှၢ် မ့ၢ်တဲတထံၣ်န့ၣ်န့ၣ် ပှၤကညီဖိန့ၣ်လီၤဖးလၢ်, လံာ်ပြီပှၢ်ဒီး အဝဲတဲလၢတၢ်ကတိၤပုၢ်လုၢ်ဖိမး ပှၤကညီန့ၣ်ဒီး မ့ၢ်ဒီး မၤမံၤကတိၤတၢ်, အဃိန့ၣ်ဒီးအဝဲသ့ၣ် ပှၤကညီနမၤလၢအကၢ်န့ၣ်ဒီး အဝဲ နမၤဒ်ကၢ်နၤဒ်ဃူပှၤကညီတကလုာ်, မ့ၢ်နလဲၤမၤမုာ်မုာ်ခုၣ်ခုၣ်န့ၣ် အတၢ်ခွဲးတၢ်ယာ်တကဲတမှဲမး, အ့ၣ်လိာ်ဝၤလိာ်သး ကဝီၤလိာ်အသးဒီဒူၣ်လီၤ. အဃိန့ၣ်ဒီး အဝဲခီဖျိလၢပလူၤလၢတၢ်အိၣ်သး ပတလူၤပကစၢ်အ strategy ပကစၢ်အ plan ပကစၢ်အ guideline လီၤတံၢ်လီၤဆဲးဘၣ်အဃိန့ၣ်ဒီး တၢ်အိၣ်သးန့ၣ် ဟဲကဲသးတရံးဝံၤတရံးဝီၤ ပှၤမ့ၢ်ထီၣ်ဒီး ပယီၤမ့ၢ်မၤမုာ်ဒီး ကဲဒၣ်ဝဲ အိၣ် ပယီၤမ့ၢ်ဟဲထီၣ်ဒီးခး ခီဖျိပအ့ၣ်လိာ်ပသးမး လၢပကသူၣ်ထီၣ်ထံကီၢ်န့ၣ် ပတဆိကမိၣ်ဘၣ်. ပယီၤမ့ၢ်ပျဲ ပယီၤမ့ၢ်တဟဲဘၣ်ဟီဒီး လီၤဂာ်လၢပမူပဒါဝံၤန့ၣ်လီၤ. ပတဘၣ်အ့ၣ်လိာ်ပသးဘၣ်အဃိန့ၣ်ဒီး ဝံၤလီၤ တၢ်ဂ့ၢ်ကီတအိၣ်ဘၣ်. အဖျါဒီးဒ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢပကြၢးဆိကမိၣ်က့ၤအီၤ လၢဟးထီၣ်ကတီၢ်ဒီးနၣ်ရံၣ်ဝဲအံၤ ယအဲၣ်ဒိးကတိၤဘၣ်ဃးတၢ်ဂ့ၢ်ထဲထဲအံၤန့ၣ်လီၤ. ယတအဲၣ်ဒိးတဲအါဘၣ်, နာ်က့ဒီးတဲအီၤထဲအံၤဒုး ယဆိကမိၣ်သးပှၤအါဂၤကနၣ်ဝဲသ့န့ၣ်လီၤ. ဘၣ်ဃးဝဲဒၣ်လၢ တၢ်ပသူၣ်ဘီၣ်သးစၢ်လၢပကထံၣ်လိာ်သး ထံလီၢ်ကီၢ်ပူၤမ့ၢ်ဂ့ၤ, ကီၢ်ပူၤကီၢ်ချၢမ့ၢ်ဂ့ၤ ပကမၤအီၤဖျိဖျိဖျါဖျါန့ၣ်ဒီး တၢ်ရဲၣ်တၢ်ကျဲၤအိၣ်န့ၣ်လီၤ. ပှၤသးစၢ်ဒ်က့ၤလီၤ, က့ၤလီၤအိၣ်သကိးန့ၣ်ဒီး အိၣ်ဒၣ်လၢတၢ်ပျံၤတၢ်ဖုး တၢ်ကဝံကဝးအပူၤဒ်မၤမး, တဲာ်တဲာ်ဖျုဖျုဒူဒူတပူၤဘၣ်. ခဲအံၤဒုးဒီး ပဆဲးကျၢက့ၤဝဲဒၣ်ကီၢ်ကၠီၣ်တဲၣ် ကညီဖိလၢကီၢ်ကၠီၣ်တဲၣ်သ့ၣ်တဖၣ် ပပှၤကလုာ်ကညီဖိလၢကီၢ်ကၠီၣ်တဲၣ် ဖျိးစိကဲသုးကဲပီၢ်ရီကဲ ကသံၣ်သရၣ်ကဲ doctor အိၣ်ဒီဒူၣ်လၢကီၢ်ကၠီၣ်တဲၣ်န့ၣ် အဃိန့ၣ်ဒီး အဝဲသ့ၣ်တဖၣ်အံၤဒီး ပဘၣ်ဆီၣ်ထွဲဒီးကတဲာ်ကတီၤဒီး ပဘၣ်လီၤကရၢကရိဒီးက့ၤ ဒီးတၢ်ရဲၣ်တၢ်ကျဲၤဒ်ကဟဲဝဲလီၤ. အဃိန့ၣ်ဒီး တုၤလၢပပှၤကညီဖိလၢကီၢ်ကၠီၣ်တဲၣ်ဂဲၤဆၢထၢၣ် လၢကီၢ်အမဲရကၤဂဲၤဆၢထၢၣ် လၢကီၢ်ပူၤဂဲၤဆၢထၢၣ် လၢကီၢ်သူလ့ၤထံသဘျ့ကီၢ်သဘျ့လံန့ၣ်ဒီး ဖဲန့ၣ် ပကထံၣ်ဘၣ်လၢတၢ်အိၣ်သး ကဆီတလဲထီၣ်ဝဲဒၣ်န့ၣ်လီၤ. ပှၤလၢတဆၢထံၣ် ပှၤလၢခဲအံၤဒုး မၤအီၣ်ဒီးအမုၢ်ကျိၤဝဲၤကျိၤဘၣ်ဂီၢ်တကဲတမှဲသ့ၣ်တဖၣ်ဒုး လဲၤကတိၤတၢ်ကတိၤသ့ၣ်တဖၣ်ဒုး တဝၢ်လၢအနၢ်ဘၣ်, တၢ်ဆံးပျ့ၤလံ လၢတၢ်အိၣ်သးတတီတတြၢ်အပူၤန့ၣ် ပှၤလဲၤထီၣ်လဲၤထီအိၣ်ဒီဒူၣ်လီၤ. ပှၤတနီၤနီၤန့ၣ်ဒီး လၢတၢ်တီတၢ်တြၢ်အိၣ်န့ၣ်ဒီး အဝဲအိၣ်မူဝဲတသ့ဘၣ်န့ၣ်အိၣ်ဒီဒူၣ်, အဲၣ်ဒိးအိၣ်မူ ပှၤတနီၤန့ၣ်အိၣ်မူညီနုၢ်လၢတၢ်လံၣ်တၢ်လီ အစိၤအဆၢကတီၢ်န့ၣ်ဒီး ဘၣ်အိၣ်မူလၢတၢ်တီတၢ်လိၤအဆၢကတီၢ်န့ၣ် ကီဒိၣ်မး. အဃိန့ၣ်ဒီး အဝဲအံၤပနၢ်ပၢၢ်သ့န့ၣ်လီၤ. အဃိန့ၣ်ဒီး ပသးအိၣ်တဲလၢခံကတၢၢ်ဒ်န့ၣ်လီၤ. တဟါညါဒ်ပတဲသကိးတၢ်ထဲအံၤ ပသးအိၣ်ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢ သုဟ့ၣ်ဂံၢ်ဘါဒံး သုကွၢ်ဘၣ် သု share ဘၣ်ဒံး, ယကွၢ်ပှၤကွၢ်ယတၢ်ဂီၤမူန့ၣ် လၢအကထိညါလံနီၤ, ပှၤကွၢ်လၢအကထိနာ်က့ ပှၤ subscribe လၢအကထိတအိၣ်ဒံးဘၣ်, အကလးတအိၣ်ဒံးဘၣ်, အကွၢ်ဒ် 2000 3000 1000, အဝဲဒၣ် သုကဟ့ၣ်ဂံၢ်ဘါဘၣ်ဒံး, ခါဆူညါဒ်ပကမၤဂ့ၤထီၣ် တၢ်ကီၢ်သူလ့ၤ direction လၢခံဒ်ပကမၤဂ့ၤထီၣ်လီၤ. ခဲအံၤဒ်ယအိၣ်ဒၣ်လၢယ personal တဂၤဒီး ဒ်သိးယတဲတ့ၢ်လီၤ. တၢ်အိၣ်သး ကဟဲဂ့ၤထီၣ်အဂီၢ်ဒီး ပတၢ်ရဲၣ်တၢ်ကျဲၤန့ၣ် ဟဲဂ့ၤထီၣ်အဂီၢ်လီၤ. အဃိန့ၣ်ဒီး ပအဲၣ်ဒိးထံၣ်ဘၣ်ကီၢ်သူလ့ၤပဒိၣ်ပပှၢ်လၢအိၣ်ဂၢၢ်အိၣ်ကျၢၤ အိၣ်စံာ်အိၣ်ကျၢၤလၢကီၢ်သူလ့ၤအပူၤ, ခဲဒ်ပဘၣ်ဟးဆီလီၤဘၣ်စၢၤလၢပှၤထံပှၤကီၢ်ဒီး လၢနစိၤလၢနစိၤန့ၣ်လီၤ. နာ်က့ဒီးတမ့ၢ်လၢ ပဟးနါစိၤဘၣ်, ပမၤတၢ်ခဲလၢာ်န့ၣ် ပအိၣ်ဒီးတၢ်မံမီၢ်လၢအရှဲ လၢပပှၤကလုာ်လၢအိၣ်လၢကီၢ်ပူၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးတဲလၢခံကတၢၢ်ဒ်န့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး, မ်သုကဟ့ၣ်ဒီးဘၣ် comment, share ဘၣ်, like, subscribe ဘၣ်, မ့မ့ၢ်တၢ်လၢပအဲၣ်ဒိးတဲလၢခံကတၢၢ် ဃ့ကညးလၢခံကတၢၢ်တခါစ့ၢ်ကီးန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ဝဲဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.